Hello အံၤကိးဂၤဒဲး, တနံၤညါအံၤန့ၣ် လါ August 18 သီနီၤ, 2020 အံၤ သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးပကကွၢ်စၢ်ကွၢ်အဝဲန့ၣ် Democrat မၤဝဲဒၣ် coalition နီၤ, လွံၢ်သီတီၢ်ပူၤယၤနီၤ, မဟါကတနံၤန့ၣ်နီၤ, အဝဲန့ၣ် လါ August 17 သီန့ၣ် ကဲဝဲဒၣ် kick out မ့ၢ်နီၤ, အဝဲန့ၣ် အခီၣ်ထံးနီၤ လၢအအိးထီၣ်ဝဲမ့ၢ်နီၤ, အိးထီၣ်ဝဲ coalition နီၤ, တနံၤ, ဒီးတနံၤညါအံၤန့ၣ် မ့ၢ်ဝဲဒၣ်ခံနံၤတနံၤမ့ၢ်နီၤ, အဃိသတးန့ၣ်နီၤ, လၢအဝဲန့ၣ် အဝဲသ့ၣ်မၤဝဲဒၣ် coalition န့ၣ် တၢ်အိၣ်သးဒ်လဲၣ်နီၤ, ပကကွၢ်ဒၣ်စးဝဲစဲးဒီး ခဲအံၤန့ၣ် ယကပျးဝဲန့ၢ်သုလၢ video clip လၢအဝဲန့ၣ် New York Times အဝဲန့ၣ် တၢ်ကစီၣ်သန့ပာ်ဖျါထီၣ်ဝဲမ့ၢ်နီၤ, ဘၣ်ဃးလၢအဝဲသ့ၣ်အိးထီၣ်ဝဲဒၣ် အဝဲန့ၣ် coalition နီၤ, အဃိသတးန့ၣ် သုကွၢ်စးဝဲစဲးနီၤ, မၤလီၤပှီၢ်ဝဲဒၣ် Democratic National Convention to order. Welcome to our convention across America. We had hoped to gather in one place, but instead we figured out a safe and responsible way to come together to share our ideas and talk about the future of our country. George should be alive today. Breonna Taylor should be alive. Okay နီၤ, အဝဲအိးထီၣ်ဝဲဒၣ်အဝဲန့ၣ် coalition န့ၣ်နီၤ, ကဲဝဲဒၣ်လၢ online လီၤ virtual မ့ၢ်နီၤ, online လီၤ. ဘၣ်ဆၣ်ဒီးနီၤ အဝဲန့ၣ် ဒ်သုထံၣ်အသိးလီၤနီၤ, အဝဲန့ၣ်ပှၤသးဝံၣ်ဝဲဒၣ် အဝဲန့ၣ်ကီၢ်အမဲရကၤ ဒီကလုာ်တၢ်သးဝံၣ်နီၤ, ဒီးပှၤသးဝံၣ်တၢ်န့ၣ် ဝဲဒၣ်ပှၤကလုာ်ဒူၣ်အကလုာ်ကလုာ်မ့ၢ်နီၤ, သးဝံၣ်သကိးဝဲဒၣ်ဒ်န့ၣ်နီၤ. ဒ်န့ၣ်အသိးနီၤ, ပှၤလၢဆီၣ်ထွဲဝဲဒၣ် Democrat တဖၣ်စ့ၢ်ကီး အဝဲကတိၤပာ်ဖျါထီၣ်ဝဲဒၣ်နီၤ အတၢ်လိၣ်ဘၣ်နီၤ ဒ်ထံဖိကီၢ်ဖိအသိး လီၤဆီဒၣ်တၢ်အဝဲန့ၣ် ပှၤသူဖံဖိတဖၣ်နီၤ အဝဲသ့ၣ်ဆီၣ်ထွဲဒၣ် Democrat နီၤ, အါတက့ၢ်ပှၤသူဖံဖိတဖၣ်န့ၣ် ဆီၣ်ထွဲဝဲဒၣ်နီၤ, ဒီးအဝဲန့ၣ် ဘၣ်မနုၤဃိလဲၣ်နီၤ အဝဲသ့ၣ်ထံၣ်ဝဲဒၣ်လၢနီၤ တၢ်မၤအၢမၤနးဝဲဒၣ်ပှၤသူဖံဖိနီၤ, ဒ်သိးအဝဲန့ၣ် တၢ်မၤသံဝဲဒၣ် George Floyd နီၤ လၢအဝဲန့ၣ်ပှၤကကွဲၢ်အမဲာ်ညါနီၤ, ဒီးဘၣ်မနုၤဃိပတဲလၢပှၤလၢအကကွဲၢ်အမဲာ်ညါလဲၣ်နီၤ, အဝဲန့ၣ် ပၢၤကီၢ် Derek Chauvin နီၤ အဝဲချံလီၤအခီၣ်လၢခိၣ်လၢအဝဲန့ၣ် ပှၤသူဖံဖိနီၤ မ့ၢ်ဝဲဒၣ် George Floyd ကိာ်ဘိလိၤန့ၣ်နီၤ ပှၤ video tape ဘၣ်နီၤ, ဒီးပှၤလွံၢ်လီၤတဘျီဃီန့ၣ် ပှၤထံၣ်လၢကကွဲၢ် ပှၤထံၣ်လၢဟီၣ်ခိၣ်ဒီဘ့ၣ်နီၤ, အဃိသတးန့ၣ် တၢ်ပြူထီၣ်န့ၣ်နီၤ ပှၤ ဆန္ဒပြ နီၤ အဝဲန့ၣ် ပှၤလီၤပြသးန့ၣ် တမ့ၢ်ထဲလီၤလၢကီၢ်အမဲရကၤဘၣ်နီၤ, လၢထံဂုၤကီၢ်ဂၤလၢကီၢ် France နီၤ လၢကီၢ်အဲကလံးနီၤ, ဒီးလၢ Japan ကီၢ်သ့ၣ်ဒၣ်လဲာ်နီၤ အဝဲန့ၣ် အဝဲသ့ၣ်တဖၣ် ဆန္ဒပြ ဝဲမ့ၢ်နီၤ. အဃိသတးန့ၣ်နီၤ ခဲကနံၣ်အံၤန့ၣ် ပှၤမၤဝဲဒၣ် Democrat အဝဲန့ၣ် convention န့ၣ်နီၤ ပှၤလၢအဆီၣ်ထွဲတဖၣ်မ့ၢ်ဂ့ၤ ဒီးပှၤလၢအဲၣ်ဒိးဝဲဒၣ်ထံကီၢ်ကဘၣ်အိၣ်ဒီးတၢ်ဆီတလဲတဖၣ်မ့ၢ် အဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် အတၢ်လိၣ်မ့ၢ်နီၤ, အဲၣ်ဒိးဝဲဒၣ်လၢကီၢ်ခိၣ်မ့ၢ်ထီၣ်ဘၣ်ဖုးအသီတဂၤန့ၣ်နီၤ ကဘၣ်ဟံးမူဒါဘၣ်ဃးဝဲဒၣ်လၢ ကဒုးအိၣ်ထီၣ်ဝဲဒၣ်တၢ်ဆီတလဲလၢထံကီၢ်တဘ့ၣ်အပူၤ ဒ်သိးကလုာ်ဒူၣ်ခဲလၢာ်ကအိၣ်ဝဲဒၣ်ဒီးတၢ်တီၢ်တုၤသိးအဂီၢ်မ့ၢ်နီၤ. အဃိသတးန့ၣ်နီၤ နကထံၣ်ဘၣ်ဝဲဒၣ်လၢ coalition န့ၣ်နီၤ အဝဲန့ၣ် ပှၤသူဖံဖိလၢအကွၢ်ဆၢၣ်မဲာ်ဘၣ်ဝဲဒၣ်လၢဟံၣ်ဖိဃီဖိလၢဘၣ်မၤသံအီၤလၢ အဝဲန့ၣ် အတၢ်ကမၣ်တအိၣ်တဖၣ်န့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်နီၤ လၢဒ်သိးကီၢ်ခိၣ်အသီမ့ၢ်ထီၣ်န့ၣ်နီၤ ကဆီတလဲဝဲဒၣ်ထံကီၢ်အတၢ်အိၣ်သးနီၤ ဘၣ်ဃးဝဲဒၣ်လၢပၢၤကီၢ်တဖၣ်တၢ်ဟံးမူဟံးဒါနီၤ. ဒီးအဂၤတမံၤန့ၣ်နီၤ တနံၤညါအံၤန့ၣ် ကီၢ်ခိၣ်မုၣ်လီၢ်လံၤမ့ၢ်နီၤ Michelle Obama နီၤ အဝဲန့ၣ် ကီၢ်ခိၣ်လီၢ်လံၤ အဝဲန့ၣ် Barack Obama အမၢစ့ၢ်ကီး အဝဲကတိၤလီၤစ့ၢ်ကီးတၢ်ဒီးဆီၣ်ထွဲဝဲဒၣ်လၢနီၤ ပှၤကိးဂၤဒဲးကဆီၣ်ထွဲဝဲဒၣ် Joe Biden နီၤ. ဘၣ်မနုၤဃိလဲၣ် အဝဲတဲဒၣ်လၢအဝဲနာ်ဝဲဒၣ်လၢ Joe Biden ကမ့ၢ်ပှၤတဂၤလၢကဟဲစိာ်ဝဲဒၣ်တၢ်ဆီတလဲလၢထံကီၢ်အဂီၢ်ဒီး ကမၤဂ့ၤထီၣ်က့ၤတၢ်ရ့လိာ်မုာ်လိာ်လၢထံဂုၤကီၢ်ဂၤတကးဒံးဘၣ်နီၤ အဝဲန့ၣ်နီၤ မ့ၢ်ဝဲဒၣ်ပှၤတဂၤလၢအဆၢထၢၣ်ကလုာ်ဒူၣ်ခဲလၢာ်အဂီၢ် တမ့ၢ်ထဲလၢပှၤဝါဖံဖိအဂီၢ်ဘၣ်နီၤ. ဒီးတဲဒၣ်ထံကီၢ်န့ၣ်နီၤ တၢ်ဆီတလဲကဘၣ်အိၣ်ထီၣ်မ့ၢ်နီၤ. ဘၣ်မနုၤဃိလဲၣ် ခဲကနံၣ်အံၤန့ၣ်နီၤ တၢ်ကလုာ်ဒူၣ်ဆၢအဝဲန့ၣ် တၢ်ကွၢ်တလီၤန့ၣ် အိၣ်ဒံးလီၤနီၤ. အဃိသတးန့ၣ် ပကွၢ်စၢ်ဝဲလၢ should be here. And no underlying ယကယံာ်စၢ်ကွၢ်လၢအဝဲန့ၣ် Michelle Obama တဲနီၤ. ယလဲၤတလၢကွံာ်ဧါ. His mouthpiece. In a moment of silence. အဝဲတဲအတဘျုးဂၤမ့ၢ်နီၤ, ကပျးန့ၢ်သုလၢအဝဲန့ၣ် ကီၢ်ခိၣ်မုၣ်လီၢ်လံၤ Michelle Obama အဝဲကတိၤလီၤမ့ၢ်နီၤ. Bernie Sanders ဝံၤဟီ ဒီးကပျးန့ၢ်သုစဲးနီၤ, အဝဲအံၤန့ၣ်မ့ၢ်ဒၣ် Bernie Sanders နီၤ, ဘၣ်သ့ၣ်သ့ၣ်သုတသ့ၣ်ညါဘၣ်နာ်က့ To delay the election. and suggested that he will not leave office if he loses. Nero fiddled while Rome burned. Trump golfs. His actions fanned this pandemic, resulting in over 170,000 deaths and a nation still unprepared to protect its people. Empathy. That's something I've been thinking a lot about. အဝဲန့ၣ်မ့ၢ်ဝဲဒၣ် Michelle Obama မ့ၢ်နီၤ. The ability to walk in someone else's shoes. The recognition that someone else's experience has value too. But right now, kids in this country are seeing what happens when we stop requiring empathy of one another. They're looking around wondering if we've been lying to them this whole time about who we are and what we truly value. They see people shouting in grocery stores, unwilling to wear a mask to keep us all safe. They see people calling the police on folks minding their own business just because of the color of their skin. So let me be as honest and clear as I possibly can. Donald Trump is the wrong president for our country. He has had more than enough time to prove that he can do the job, but he is clearly in over his head. He cannot meet this moment. He simply cannot be who we need him to be for us. It is what it is. So if you take one thing from my words tonight, it is this. If you think things cannot possibly get worse, trust me, they can and they will if we don't make a change in this election. Okay နီၤ, ဒီးအဝဲအံၤန့ၣ်မ့ၢ်ဝဲဒၣ် ကီၢ်ခိၣ်လီၢ်လံၤ Obama အမၢမ့ၢ်နီၤ, အမံၤမ့ၢ်ဝဲဒၣ် Michelle Obama, ဒီးအဝဲန့ၣ် ကီၢ်ခိၣ်လီၢ်လံၤ Obama ဒီး Michelle Obama ခံဂၤလၢာ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့မ့ၢ်နီၤ, အဝဲသ့ၣ်ခံဂၤလၢာ်န့ၣ် ကဲဒၣ်ပရီမ့ၢ်, အဃိသတးန့ၣ် ပှၤတနီၤနီၤတဲဝဲဒၣ်လၢကဲကီၢ်ခိၣ်အဃိန့ၣ်ဘၣ် က့မနုၤမနုၤ တမ့ၢ်ဘၣ်နီၤ, အဝဲသ့ၣ်န့ၣ် ပတဲဒ်လဲၣ် မ့ၢ်ပှၤလၢ အအိၣ်ဒီးတၢ်ကူၣ်ဘၣ်ကူၣ်သ့လီၤမ့ၢ်နီၤ, အဃိသတးန့ၣ် ဒီးခဲခဲအံၤလၢမုၢ်ကၢၢ်န့ၣ် အတဲဒၣ်ဆိတၢ်တဂၤလၢဖုသးပှၢ်တဂၤန့ၣ်နီၤ, ဖုသးပှၢ်တဂၤန့ၣ် အကဲဒၣ် Bernie Sanders နီၤ အမံၤန့ၣ်, ဒီးအဝဲမံၤဟူသၣ်ဖျါဒိၣ်မးနီၤ, သုကြၢးသ့ၣ်ညါဒၣ်ပှၤလၢအမၤဝဲဒၣ်ထံရူၢ်ကီၢ်သဲးမ့ၢ်နီၤ, ဒီးအဝဲ Bernie Sanders န့ၣ် အကဲဝဲဒၣ် Democratic တဂၤလီၤနီၤ, ဒီးအဝဲန့ၣ်နီၤ ထိၣ်တတီလၢ Joe Biden န့ၣ် အဝဲဒိးန့ၢ်ဘၣ်တၢ်ဖးနီၤ, ပှၤဆီၣ်ထွဲအီၤန့ၣ် အါဒိၣ်န့ၢ်ဒံး Joe Biden နီၤ, ဘၣ်ဆၣ်ဒီးနီၤ အဝဲန့ၣ် ပတဲဒ်လဲၣ် ဘၣ်မနုၤဃိအဝဲ ပှၤတဃုထၢထီၣ်အီၤလၢအဝဲန့ၣ် ကကဲထီၣ်ဝဲဒၣ်ခၢၣ်စးလၢအနုာ်လီၤတၢ်ပြၢလဲၣ်ဟီဒ်န့ၣ် ဒိးသန့ၤထီၣ်စ့ၢ်ကီးဝဲဒၣ်လၢ Democrats အဝဲန့ၣ် ဒီဖုဒီကရၢအဖီခိၣ်မ့ၢ်နီၤ, အဝဲသ့ၣ်သးလီဃုထၢမတၤမတၤဒီး ပှၤဟ့ၣ်တၢ်ဖးအါလၢမတၤန့ၣ် ဒ်န့ၣ်အဃိန့ၣ်နီၤ Joe Biden န့ၣ် ကဲဝဲဒၣ်ပှၤလၢအကနုာ်လီၤပြၢဝဲဒၣ် တၢ်ဃုထၢတဘျီညါအံၤမ့ၢ်နီၤ, ဒီး Bernie Sanders ကတိၤတၢ်မုၢ်ကၢၢ်န့ၣ်နီၤ တဲဝဲဒၣ်လၢ ကီၢ်ခိၣ် Donald Trump န့ၣ်နီၤ အမၤတၢ်န့ၣ်လီၤတူာ်လီၤကာ်နီၤ, ဘၣ်မနုၤဃိလဲၣ်နီၤ တၢ်ဆါ လၢအဝဲဃိန့ၣ်နီၤ ပှၤသံဝဲဒၣ်လၢ ကလီၢ်မ့ၢ်နီၤ, အဲၣ်ဒိးစံးတၢ်န့ၣ်နီၤ ဖဲလၢတၢ်ဆါရၤလီၤသးအခီၣ်ထံးခါန့ၣ်နီၤ ကီၢ်ခိၣ် Donald Trump န့ၣ် တဲဝဲဒၣ်လၢတၢ်ဆါတခါအံၤန့ၣ် အလီၤဂာ်လီၤ ဒ်သိးတၢ်ဘၣ်သမုာ်တၢ်ဆါလီၤ တစိၢ်ဖိန့ၣ် ကလီၤမၢ်လီၤ လါအ့ဖြ့ၣ်သ့ၣ်မတၤသ့ၣ်န့ၣ် ကလီၤမၢ်လီၤနီၤ, ဘျီဒ်န့ၣ် တဲဝဲဒၣ်တလိၣ်နမၤနီတမံၤဘၣ် နအိၣ်ကၢအံၤန့ၣ် အကစၢ်န့ၣ် ကလီၤမၢ်လီၤနီၤ, ဒီးအဝဲတဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢပှၤကပာ်ဝဲဒၣ် mask သ့ၣ်မတၤသ့ၣ်ဘၣ်မ့ၢ်နီၤ, အဃိသတးန့ၣ်နီၤ ပှၤလၢအဝဲန့ၣ် တၢ်ဆူးတၢ်ဆါဘၣ်အီၤဒီးအသံန့ၣ် အိၣ်အါမးမ့ၢ်နီၤ, တၢ်ဆူးတၢ်ဆါတခါအံၤန့ၣ် မ့မ့ၢ်ဝဲဒၣ်တၢ်တစဲးတမှဲဖိလၢပှၤတနီၤအဂီၢ်နာ်က့ ပှၤတနီၤအဂီၢ်န့ၣ် ကဲဝဲဒၣ်ပတဲတၢ်လဲၣ် တၢ်သံတၢ်မူမ့ၢ်နီၤ, အဃိသတးန့ၣ် မ့မ့ၢ်ဝဲဒၣ် Bernie Sanders အီၤဒီး ပကတဲဘၣ်မးလၢပာ်ဒံးပာ်ကမၣ်ဝဲ Donald Trump လၢဒ်န့ၣ်နီၤ, အဃိသတးန့ၣ် အဝဲတဲဝဲဒၣ်လၢ ထံကီၢ်ဝဲအံၤန့ၣ် ကြၢးအိၣ်ဒီးတၢ်ဆီတလဲမ့ၢ်နီၤ, အဃိသတးန့ၣ် တၢ်ဆီတလဲန့ၣ် အိၣ်လၢနစုပူၤလၢနကဘၣ်ဟ့ၣ်ဒၣ်တၢ်ဖးလၢပှၤလၢအကြၢးဘၣ်မ့ၢ်နီၤ, ဒ်န့ၣ်အသိး Michelle Obama နီၤ အဝဲန့ၣ် ကီၢ်ခိၣ်လီၢ်လံၤအဝဲန့ၣ် Obama အမၢအီၤဒီး အဝဲကတိၤတၢ်မုၢ်ကၢၢ်န့ၣ်နီၤ တဲဝဲဒၣ် sympathy မ့ၢ်နီၤ, တၢ်လၢ sympathy န့ၣ် ကဲဒၣ်တၢ်ဒိသူၣ်ဒိသးမ့ၢ်နီၤ, တဲဒၣ်နီၤ တၢ်လၢပကဲ ပကဘၣ်န့ၣ် အိၣ်ဝဲဒၣ်ဒီး sympathy မ့ၢ်နီၤ, တၢ်ဒိသူၣ်ဒိသး, ဒီးနကဲဒၣ်ခိၣ်နၢ်န့ၣ်ဒီး နကဘၣ်အိၣ်ဒီးတၢ်ဒိသူၣ်ဒိသး, နကဘၣ်ပာ်ဖျါထီၣ်တၢ်ဒိသူၣ်ဒိသးမ့ၢ်နီၤ, ဒီးတဲဒၣ်တၢ်ဒိသူၣ်ဒိသးန့ၣ်နီၤ ခဲခဲအံၤန့ၣ် လၢပထံဖိကီၢ်ဖိအကျါန့ၣ်မ့ၢ်နီၤ လီၤဆံးလီၤစှၤနီၤ, ဒီးဖိသၣ်လၢဟဲလၢခံစိၤတဖၣ်န့ၣ် ထံၣ်ဘၣ်ဝဲဒၣ်လၢ ပမၤတၢ်ဝဲအံၤန့ၣ်နီၤ အဝဲန့ၣ် တၢ်ဒိသူၣ်ဒိသးတအိၣ်ဘၣ် ဟ့ၣ်ဝဲအဒိနီၤ, အဒိ တၢ်ဆါတခါအံၤန့ၣ်နီၤ လီၤဘၣ်ပှၤညီန့ၣ် လၢပှၤတနီၤနီၤအဂီၢ်န့ၣ် ကဲတၢ်သံတၢ်မူအဃိန့ၣ်နီၤ ပှၤထုးထီၣ်ဝဲဒၣ် တၢ်ဘျၢလၢပှၤကဘၣ်ပာ်ဝဲဒၣ် mask ဘၣ်ဆၣ်ဒီးန့ၣ်ထံၣ်ဝဲဒၣ်ကလီၤဝါမုၢ်တနီၤလဲၤလၢအဝဲန့ၣ်လဲၤ shopping grocery store နီၤ ပှၤမၢပာ် mask သ့ၣ်မတၤသ့ၣ် အဝဲသ့ၣ်ကိးဃါဒီးကိးပသူတၢ်နီၤ ဒီးပှံၢ်ထီၣ်ဒၣ်ကွံာ်တၢၢ်ဝံၤတၢၢ်ဂီၤတၢ်ဖိတၢ်လံၤမ့ၢ်နီၤ. အဃိသတးန့ၣ် အဝဲတဲဝဲဒၣ်လၢ အဝဲအံၤန့ၣ်တမ့ၢ်ဝဲဒၣ်တၢ်လၢအဂ့ၤလၢအဝဲန့ၣ်ဖိသၣ်တဖၣ်ထံၣ်မ့ၢ်နီၤ ဖိသၣ်တဖၣ်ကွၢ်တၢ်ကစီၣ်ဝံၤသ့ၣ်မတၤသ့ၣ်ဒီးထံၣ်ဝဲဒီး တမ့ၢ်ဝဲဒၣ်တၢ်ဒိဂ့ၤတဲာ်ဘၣ်ဘၣ်နီၤ ပာ်ဖျါထီၣ်ဝဲဒၣ်လၢပတအိၣ်ဒီးတၢ်ဒိသူၣ်ဒိသးဘၣ်. ပထံၣ်လီၤလၢ ယၤယအိၣ်ဒီးတၢ်ခွဲးတၢ်ယာ်နီၤ အဝဲန့ၣ် ဘ့ၣ်သးနီၤ sorry အဝဲန့ၣ် ယအိၣ်ဒီးတၢ်ခွဲးတၢ်ယာ် ယကဲထံဖိကီၢ်ဖိနီၤ ဘၣ်မနုၤဃိနမ့ၢ်ကွၢ်န့ၣ် နကထံၣ်လီၤအဝဲန့ၣ် လၢညါဘျီန့ၣ် ကလီၤဝါမုၢ်တဂၤန့ၣ် အလဲၤပှ့ၤတၢ်န့ၣ် ပှၤမၢအပာ်ဒၣ် mask နီၤ အသးပှၢ်နီၤဆိနီၤ ဒီးအဝဲတအဲၣ်ဘၣ် အဝဲကဲ Republican လီၤမ့ၢ်နီၤ ပှၤလၢအတအဲၣ်ပာ်ဝဲဒၣ် mask တဖၣ်အါတက့ၢ်မ့ၢ် Republican မ့ၢ်နီၤ ဘၣ်မနုၤဃိလၢကီၢ်ခိၣ် Donald Trump န့ၣ် Republican အဝဲတပာ်ဝဲဒၣ် mask ဘၣ်တဟ့ၣ်ဂံၢ်ဘါန့ၣ် ပှၤဒိကနၣ်က့ၤပိာ်ထွဲအခံမ့ၢ်နီၤ ဒီးအဝဲတဲဒၣ်မ့ၢ်နီၤ ယကဲဝဲဒၣ် American citizen နီၤ ဘၣ်မနုၤဃိယဘၣ်ပာ် mask လဲၤသုထုးကွံာ်ဝဲဒၣ်တၢ်ခွဲးတၢ်ယာ်နီၤ ဒ် ဘၣ်ဆၣ်ဒီးနီၤ အဝဲန့ၣ်မ့ၢ်တၢ်ယိယိဖိတခါလီၤ ပှၤဟ့ၣ်လီၤဝဲဒၣ် ပှၤထုးထီၣ်တၢ်ကလုၢ်လၢဘၣ်ပာ်ဝဲဒၣ် mask န့ၣ် လၢတၢ်အိၣ်ဆူၣ်အိၣ်ချ့အဂီၢ်လီၤနီၤ ဘၣ်ဆၣ်ဒီးအဝဲသ့ၣ်တဖၣ် ပတဲဒ်လဲၣ် တအိၣ်ဒီးတၢ်ဒိသူၣ်ဒိသးလၢပှၤလၢအတူၢ်ဘၣ်တၢ်နးတဖၣ်အဂီၢ်ဘၣ်. အဲၣ်ဒိးစံးတၢ်န့ၣ်နီၤ လၢနဂီၢ်န့ၣ် ဘၣ်သ့ၣ်သ့ၣ်နတပျံၤဘၣ် တမ့ၢ်နီတမံၤဘၣ် တၢ်ဆါတခါအံၤ ယၤနာ်က့သ့ၣ် ယတပျံၤဘၣ် ဘၣ်မနုၤဃိဘၣ်ယၤခံဘျီလံနီၤ ဒီးအဝဲန့ၣ် ယတပျံၤဘၣ် ဘၣ်ဆၣ်ဒီးယလဲၤလၢ စဲးပူၤလဲၤလၢဖဲလဲၣ်ဖဲလဲၣ် ပှၤမ့ၢ်တဲပာ် mask ဒီးပာ် ဘၣ်မနုၤဃိလဲၣ် ပှၤအါဂၤအဂီၢ်မ့ၢ်နီၤ နဘၣ်ကွၢ်လၢပှၤအါဂၤအဂီၢ်မ့ၢ်နီၤ နကစၢ်တဂၤအဂီၢ်ဒ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ ဒ်န့ၣ်အသိးနီၤ အဝဲတဲဝဲဒၣ်လၢ ပှၤသူဖ့ဖိသ့ၣ်တဖၣ်န့ၣ်နီၤ အအိၣ်လၢအကစၢ်ဟံၣ်ဃီနီၤ အမၤတၢ်ဒ်အကျိၤအကျဲလီၤ ဘၣ်ဆၣ်ဒီးပှၤကိးပလံးဒီး အိၣ်ဝဲဒၣ်မ့ၢ်နီၤ အဃိသတးန့ၣ်နီၤ ကဲဝဲဒၣ်တၢ်တဒိသူၣ်ဒိသးဘၣ်မ့ၢ်နီၤ ဒီးအကဲထီၣ်ဝဲန့ၣ်နီၤ နမ့ၢ်ကွၢ်က့ၤန့ၣ် လၢ ကဲထီၣ်ဝဲဒၣ်ထီဘိလီၤမ့ၢ်နီၤ ဒီးယက့ၤအဒိတခါနီၤ လၢအဝဲန့ၣ် မတၤဒ်လဲၣ် Harvard နီၤ Harvard န့ၣ် အကဲဝဲဒၣ်ကီၢ်အမဲရကၤ ဖၠၣ်စိမိလၢအဒိၣ်ကတၢၢ်ထီကတၢၢ်တဖျၢၣ်နီၤ အမံၤဒိၣ်ကတၢၢ်တဖျၢၣ် ဒီးအဝဲန့ၣ်နီၤ အဝဲန့ၣ်ပှၤသူဖ့ဖိကၠိဖိမုၣ်တဂၤန့ၣ်နီၤ အဝဲမံလီၤဝဲဒၣ်လၢဒ်သိးအဝဲန့ၣ် lobby ကန့ၣ်နီၤ ဒ်သိး college ကၠိသ့ၣ်န့ၣ် ဖၠၣ်စိမိသ့ၣ်န့ၣ် ပှၤပာ်လီၤဝဲဒၣ်ဒ်သိးခူၣ်ဆ့ၣ်နီၤ sofa ဖးဒိၣ်သ့ၣ်ဒီဒူၣ်နီၤ ဒီးပှၤကၠိဖိသ့ၣ်ဖဲအံၤသ့ၣ်န့ၣ် တဒ်သိးကီၢ်ပယီၤဘၣ် တမ့ၢ်လၢနဂဲၤ turn on မ့ၢ်ဆဲးသးဒီးနလဲၤကၠိဟဲက့ၤဒံးဘၣ်နီၤ နဘၣ်မၤတၢ်က့နီၤ ဒ်သိးနကန့ၢ်က့ နကဟ့ၣ်ဝဲဒၣ်နကၠိတၢ်ဘူးတၢ်လဲနီၤ လဲၤမၤတၢ်က့ လဲၤလၢ class က့ ဒီးအဝဲန့ၣ် ဘၣ်မၤတၢ်ဂုၤတၢ်ဂၤအိၣ်မ့ၢ်ဧါ အဃိသတးန့ၣ် တဘျီခီန့ၣ် လီၤဘှံးလီၤတီၤမ့ၢ်ဂ့ၤ သးလီဆ့ၣ်နီၤသကိးဒီးကတိၤမ့ၢ် မံလီၤလၢ sofa တခါန့ၣ် အဖီခိၣ်ဒ်န့ၣ်လီၤမ့ၢ်နီၤ အိၣ်နီၤ အဃိသတးန့ၣ် ကၠိဖိမုၣ်လၢအကဲဒၣ်ပှၤသူဖ့ဖိတဂၤန့ၣ်နီၤ အဝဲမံလီၤလၢ sofa ဖီခိၣ်ဒ်ကျိာ်ဒ်ကျါလီၤနီၤ ဒီးကၠိဖိလၢအကဲကလၤဝါတဂၤန့ၣ် ကိးဝဲဒၣ်ပလံးမ့ၢ်နီၤ တဲဒၣ်လၢ ပှၤတဂၤအံၤန့ၣ် လီၤဂာ်လၢအတဘၣ်ထွဲဒီးတၢ်လီၢ်တခါအံၤဘၣ်နီၤ မ့ၢ်ဘၣ်ဖုပှၤလၢအဝဲန့ၣ် ပတဲဒ်လဲၣ် အဲၣ်ဒိးတဲဒၣ်န့ၣ် ပှၤတဂၤန့ၣ် မ့ၢ်ဘၣ်ဖုပှၤလၢအတကဲပှၤတဂ့ၤဘၣ်နီၤ တဘၣ်ထွဲတၢ်လီၢ်ဝဲဘၣ် ဒီးအဝဲကိးဝဲန့ၣ် ခီဖျိလၢပှၤတဂၤန့ၣ် ကဲပှၤသူဖ့ဖိအဃိမ့ၢ်နီၤ ဒီးကဲထီၣ်ဝဲဒၣ်တၢ်တခါလၢအဝဲန့ၣ် ပှၤသူဖ့ဖိန့ၣ် ပှၤထံၣ်ဒၣ်ထဲလီၤလၢအကဲပှၤတဂ့ၤဘၣ်လီၤနီၤ မ့ၢ်အိၣ်လၢအကစၢ်ဟံၣ်ဃီဒၣ်လဲာ်န့ၣ်နီၤ ပှၤဆိကမိၣ်ဝဲဒၣ်လၢအဝဲန့ၣ် လဲၤနုာ်လီၤဃုာ်တၢ်မး ဘၣ်မနုၤအဃိလဲၣ် ပှၤသူဖ့ဖိန့ၣ် နနၢ်ဟူအါမးလၢ ဟးဃုာ်တၢ်ဘျးတၢ်သ့ၣ်မတၤသ့ၣ်ယၤ ဘၣ်ဆၣ်ဒီးနီၤ ပတဲဒ်လဲၣ် နထံၣ်ဝဲဒၣ်ပှၤသူဖ့ဖိဒီး နဆိကမိၣ်လၢအကဲလီၤပှၤဃုာ်တၢ်ဘျးတၢ်သူတၢ်မူၤတၢ်ဘှီးခဲလၢာ်တသ့ဘၣ်မ့ၢ်နီၤ အဃိသတးန့ၣ် အဝဲတဲဒၣ်လၢနကဘၣ်အိၣ်ဒီးတၢ်ဒိသူၣ်ဒိသးမ့ၢ်နီၤ ဒီး Michelle Obama တဲဝဲနီၤ ယတဲဒ်သိးအတဲမ့ၢ်နီၤ တဲဝဲဒၣ်လၢ မ့မ့ၢ် Donald Trump န့ၣ် အမၤမူဒါတလၢပှဲၤဘၣ်မ့ၢ်နီၤ အတၢ်ဆၢကတီၢ်အိၣ်ဒီဒူၣ်လၢကမၤမူဒါဒီး အမူဒါတလၢပှဲၤဘၣ်န့ၣ် နထံၣ်လီၤ ဘၣ်မနုၤဃိလဲၣ် အဝဲအစိၤန့ၣ်နီၤ ကလုာ်ဒူၣ်အဝဲန့ၣ် အပြူထီၣ်န့ၣ် အိၣ်အါ အိၣ်အါထီၣ် အိၣ်အါဒိၣ်န့ၢ်ဒ်လၢအလီၢ်လၢအပူၤကွံာ်မ့ၢ်နီၤ အဝဲန့ၣ် ကလၤဝါသ့ၣ်မတၤသ့ၣ်န့ၣ် ဂဲၤဆၢထၢၣ်ထီဒါကလုာ်ဃၣ်ဃၢၤနီၤ သးဟ့ဝဲဒၣ် immigrant နီၤ အခီၣ်ထံးန့ၣ် အဝဲသ့ၣ်သးဟ့ဝဲဒၣ် immigrant လၢအတအိၣ်ဝဲဒၣ်ဒီးလံာ်လဲၢ် ပတဲဒ်လဲၣ် တကဲဒၣ်ပှၤလၢ အဖိသဲစးဘၣ်မ့ၢ်နီၤ ဒီးတၢ်ခါန့ၣ်နနၢ်ပၢၢ်သ့လီၤ ဘၣ်ဆၣ်ဒီးတမ့ၢ်လၢထဲဝဲဒၣ်ပှၤဒ်န့ၣ် ပှၤ immigrant လၢနၤယၤလၢပဟဲလၢအဖိသဲစးဒၣ်လဲာ် အဝဲသ့ၣ်တစဲးဘၣ်နီၤ ဒီးသုကဆိကမိၣ်ဝဲဒၣ်လၢယဟးတဲကြီတၢ်နီၤ ယတတဲကြီ နမ့ၢ်အိၣ်ဘၣ်ဖုလၢဝ့ၢ်လၢယအိၣ်ဖဲ Marshall န့ၣ်နီၤ လဲၤထီၣ်တၢ်အိၣ်ဖှိၣ်သ့ၣ်မတၤသ့ၣ်န့ၣ်နီၤ ပှၤတဲလၢပမဲာ်ညါအိၣ်နီၤ ပှၤတအဲၣ်ဒိးလၢပဟဲအိၣ်လၢဖဲအံၤဘၣ်နီၤ ပဝဲသ့ၣ်တဖၣ်န့ၣ် ပဟဲန့ၣ်နီၤ ပအီ Medicaid ပအီ food stamp လီၤနီၤ ပကၢမၤတၢ်နီၤ ဒီးတၢ်လၢပန့ၢ်ဘၣ်ခဲလၢာ်န့ၣ် ပဒိၣ်ဟ့ၣ်ခီလီၤပှၤလီၤနီၤ ပပှ့ၤဟံၣ်ဒၣ်လဲာ် ဆိကမိၣ်လၢပဒိၣ်ဟ့ၣ်ခီလီၤပှၤလီၤနီၤ အဃိသတးန့ၣ် အါတက့ၢ်ကလၤဝါနီၤ ကလၤဝါတနီၤလၢအတၢ်ထံၣ်တၢ်နၢ်ပၢၢ်နီၤ အဝဲန့ၣ်တထီဘၣ်တဖၣ် လၢအတမၤဘူးတၢ်ဒီးအဝဲန့ၣ် immigrant သ့ၣ်တဖၣ်န့ၣ်နီၤ အဝဲသ့ၣ်ထံၣ်တၢ်ဒ်န့ၣ်လီၤနီၤ. ဒီး နထံၣ်ဘၣ်လီၤကလီၤဝါတနီၤနီၤ နမၤသကိးတၢ်ဒီးအီၤမ့ၢ်ဧါနီၤ, အမုာ်မးနီၤ အမၤတၢ်လၢဒ်သိးပဒိၣ်ရူသ့ၣ်မတၤသ့ၣ်လၢ အဘၣ် ပတဲတၢ်လဲၣ် အဘၣ်ဒံးဘၣ်ဒွးဒီးပှၤကညီဖိဒီး အဝဲသ့ၣ်သ့ၣ်ညါမ့ၢ်နီၤ နတၢ်လဲၤခီဖျိဒီးသ့ၣ်ညါဝဲဒၣ်လၢနဂဲၤလိာ်လၢနတၢ်မူဒီး အဝဲသ့ၣ်တဖၣ်န့ၣ်နၢ်ပၢၢ်ဒီး အဝဲသ့ၣ် ပတဲတၢ်လဲၣ် တကွၢ်တလီၤနၤဘၣ်. ဘၣ်ဆၣ်ဒီးနီၤ ကလီၤဝါအိၣ်ဝဲဒၣ်အါမးလၢအတသ့ၣ်ညါနၤဘၣ် တမၤဘူးတၢ်ဒီးနၤနီတဘျီဘၣ် နကဲ Karen မတၤဒ်မးန့ၣ်တခဲဘၣ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ် ထံၣ်လီၤလၢနကဲ refugee, refugee န့ၣ်နီၤ နဟဲန့ၣ် နကအီၣ်လၢဂီၤဝဲဒၣ်အဝဲသ့ၣ် တၢ်ဖဲဖဲအံၤဆၢလီၤမ့ၢ်နီၤ နကအီၣ်လၢဂီၤပဒိၣ်အကျိၣ်စ့လီၤ နကအီၣ်လၢဂီၤအဝဲသ့ၣ်အကျိၣ်စ့လီၤနီၤ နန့ၢ်ဘၣ်တၢ် free နီၤ အဝဲသ့ၣ်ထံၣ်ဝဲဒ်န့ၣ်လီၤမ့ၢ်နီၤ. အဃိသတးန့ၣ် အဝဲန့ၣ်ကဲဝဲဒၣ် တၢ်လၢနဘၣ်ပလီၢ်သးတခါမ့ၢ်နီၤ ဘၣ်မနုၤဃိလဲၣ် နမ့ၢ်ဟ့ၣ်တၢ်ဖးန့ၣ် နဘၣ်ဟ့ၣ်တၢ်ဖးလၢပှၤလၢ အကွၢ်ထွဲနၤမ့ၢ်ဧါနီၤ ပှၤမ့ၢ်တစဲးနၤဒီး နဟ့ၣ်အီၤတၢ်ဖးန့ၣ် အခီပညီအိၣ်ဧါနီၤ ဘၣ်မနုၤဃိလဲၣ် နကဲထီၣ်ဝဲဒၣ်ထံဖိကီၢ်ဖိဒီး နၤယၤပသ့ၣ်ညါလီၤ ပကဲ refugee န့ၣ် ပဟဲဖဲအံၤ ပန့ၢ်ဘၣ်ခီလီတၢ်နီတမံၤဘၣ်မ့ၢ်ဧါနီၤ ပတန့ၢ်ဘၣ်ခီလီတၢ်နီတမံၤဘၣ် ပမၤတၢ်လဲၤလူၤနီၤ ပဟ့ၣ်တၢ်ခိတၢ်သွဲက့နီၤ ဒီး အဝဲန့ၣ် တၢ်မၤစၢၤန့ၣ် နဒိးန့ၢ်ဘၣ်တစဲးတမှဲၤလီၤနီၤ ဒီးတမ့ၢ်ထဲလီၤလၢ refugee ဒိးန့ၢ်ဘၣ် ပှၤအမဲရကၤဖိကိးဂၤဒဲးဒိးန့ၢ်လီၤ အဃိသတးန့ၣ် ကွၢ်တလီၤထဲ refugee န့ၣ် တသ့ဘၣ်မ့ၢ်နီၤ အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်တနံၤညါအံၤ ခဝ့ၡၢၣ် အဝဲန့ၣ် တၢ်ကတိၤလီၤတနီၤလၢအဝဲန့ၣ် Democrat ခိၣ်နၢ်တပၤမ့ၢ်နီၤ အဃိသတးန့ၣ် ယကတဲပာ်စၢၤဝဲဒၣ်လၢခဝ့ၡၢၣ် အဝဲန့ၣ်အဂ့ၢ်အကျိၤ ပှဲၤပှဲၤအံၤ ဒီးခါဆူညါတခါန့ၣ်နီၤ အဝဲန့ၣ် တၢ်ကစီၣ်ခါဆူညါတခါဒ်န့ၣ် ပကတဲဘၣ်ဃးဝဲဒၣ်လၢ ကီၢ်ခိၣ် Donald Trump ဒီးအဝဲန့ၣ် ကီၢ်ခိၣ် Joe Biden အဝဲသ့ၣ်အတၢ်ထံၣ်နီၤ အ policy မ့ၢ် လီၤဆီလိာ်သးဒ်လဲၣ်အဂ့ၢ်အကျိၤမ့ၢ်နီၤ ပကတဲခံဂၤလၢအဂ့ၢ်အကျိၤ အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ သးပ့ၤနီၣ် subscribe တဂ့ၤနီၤ subscribe လၢ video ဖီလာ် ဟ့ၣ် thumbs up ဒီးကွဲးလီၤ comment နီၤ ဒီးအိၣ်ခိးလီၤအဝဲန့ၣ် 2 မိနစ် 3 မိနစ်လီၤ ပက live ကဒီးအသီတခါမ့ၢ်နီၤ တၢ်ဘျုး bye bye.